ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ September ထီၣ်ဝဲဒၣ်အသီ 10 နီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤကတဲဘၣ်တၢ်ကစီၣ်လွံၢ်ထံၣ်နီၤ. တၢတထံၣ်န့ၣ်မ့ၢ်ဝဲလၢသုးက့တၢလီၢ်ကဝီၤနီၤ ဖဲဝီကီၢ်ဆၣ် တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤဒီး drone နီၤ သံဝဲခံဂၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်ဝဲဒၣ်လၢသုးက့လွံၢ်လီၢ်ကဝီၤနီၤ တၢ်ခးဝဲဒၣ်ဒုၣ်ဒါသုးမီၤစိရိၤအကါဒါ ထုးဝဲဒီးမ့ၣ်ပိၢ်န့ၣ် ခံဘျီနီၤ, ဒုၣ်ဒါသုးမီၤစိရိၤအတၢ်သံ 20 နံၣ်ဝဲ တၢ်ကစီၣ်ပာ်ဖျါတခါဒီး ဒီးပဝဲဒၣ်သုးက့ယဲၢ်လီၢ်ကဝီၤနီၤ, တၢ်ဒုးကစီၣ်ဒီးဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်ဟဲခးလီၤတၢ် တၢ်ကစီၣ်ပာ်ဖျါနီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်ပာ်ဖျါန့ၣ်လီၤနီၤ. မဟါတနံၤအတၢ်သံ ဖးအါဖိညါနီၤ, တဘျုးဂၤဖိတဂၤဖးအါဖိညါနီၤ. တဲဆိလၢသုးက့တၢလီၢ်ကဝီၤတၢ်ကစီၣ်နီၤ, တဲဝဲဒၣ်ဖဲပကိကီၢ်ဒိၣ်ဝီကီၢ်ဆၣ်ကိာ်ပူၤနီၤ, မ့ၢ်ဝဲဒၣ်လၢ လဲၣ်ပၣ်သဝီနီၤ, လဲၣ်ပၣ်ဒီးတရံးသဝီမ့ၢ်နီၤ, လဲၣ်ပၣ်သဝီ ဒုၣ်ဒါသုးမီၤစိရိၤအိၣ်ဆီလီၤအသးလၢရူတၢ်လီၢ်တတီၤနီၤ, ပှၤလဲၤနုာ်လီၤခးဒီး drone မ့ၣ်ပိၢ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲခံဂၤ တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်လၢဝီကီၢ်ဆၣ်လဲၣ်ပၣ်သဝီ ဒုၣ်ဒါသုးမီၤစိရိၤ လၢအိၣ်ဆီလီၤအသးဖဲရူတၢ်လီၢ်တတီၤနီၤ, ပှၤလဲၤနုာ်လီၤခးဒီး drone မ့ၣ်ပိၢ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ခံဂၤနီၤ. NUG ပဒိၣ် တၢ်ဒီသဒၢဝဲၤကျိၤမူဒါခိၣ်ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. လါ September 9 သီ ဂီၤခီ 5 နၣ်ရံၣ် မံးနံး 40 အဆၢကတီၢ်ဖဲဝီကီၢ်ဆၣ် လဲၣ်ပၣ်သဝီနီၤ, ဒုၣ်ဒါသုးမီၤစိရိၤဒီး အစုဒုၣ်စုတီၤဖီလာ်မ့ၢ်လၢပျူစောထီး အိၣ်ဆီလီၤအသးတၢ်လီၢ်တတီၤန့ၣ် အိၣ်လၢရူနီၤ, အိၣ်လၢရူကိာ်ပူၤ ပဝဲဒၣ် KNLA န့ၣ် ကညီထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်ဒီးကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တဖၣ် မ့ၢ်ဝဲဒၣ်လၢ PDF န့ၣ် မ့ၢ်ဝဲဒၣ်လၢသုးရ့ၣ် 3702 နီၤ, သုးဒ့လွံၢ် အသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ် drone မ့ၣ်ပိၢ်ဝဲဒၣ်ဒီး လဲၤခးဝဲဒၣ် drone မ့ၣ်ပိၢ်က့ၤဒီး လၢဟီၣ်ခိၣ်မဲာ်ဖံးခိၣ်တပၤန့ၣ် ကနုာ်လီၤခးဝဲ အိၣ်ဝဲဒၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးအဝဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ခံဂၤနီၤ, ဘၣ်ဒိဝဲဒၣ်သၢဂၤ, ဘၣ်ဒိဝဲဒၣ်သၢဂၤအကျါန့ၣ် ပၣ်ဃုာ်ဝဲဒၣ်ဒီးသုးခိၣ်ဆၣ်သၢဖိတဂၤ ဘၣ်ဒိဝဲနးနးကလဲာ်အိၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ်ဒီး ဂုၤက့ၤဝဲလီၢ်ခံန့ၢ်ဝဲဂ့ၤဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်သုးက့တၢလီၢ်ကဝီၤန့ၣ် ဝီန့ၣ် သုးက့တၢလီၢ်ကဝီၤဒ်မ့ၢ်နီၤ, နာ်က့အိၣ်ဝဲလၢထံအဝဲဒၣ် စံၣ်တီထံကျိလၢမုၢ်နုာ်တကပၤလံမ့ၢ်နီၤ, ခီသ့ၣ်န့ၣ်ဘၣ်ဒီးဝီကီၢ်ဆၣ်န့ၣ် ပကိးဒၣ်မ့ၢ်နီၤ, မ့ၢ်ဝဲဒၣ်သုးက့တၢလီၢ်ကဝီၤ, မ့ၢ်ဝဲဒၣ်တၢ်ဒုးကစီၣ်တဘိ ပာ်ဖျါန့ၣ်လီၤနီၤ. ဒီးတဲဘၣ်ဝဲဒၣ်လၢသုးက့လွံၢ်လီၢ်ကဝီၤနီၤ သုးက့လွံၢ်လီၢ်ကဝီၤနီၤ ဖဲတနီသရံၣ်ဒီးပလီကီၢ်ဆၣ် အကိာ်ပူၤန့ၣ် တၢ်ခးဒုၣ်ဒါသုးမီၤစိရိၤအကါဒါဟဲထီၣ်ဝဲဒၣ်ခံဘျီနီၤ, တၢ်ထုးဝဲဒီးမ့ၣ်ပိၢ်ဒီး ဒုၣ်ဒါသုးမီၤစိရိၤန့ၣ် တၢ်သံအါအါဂီၢ်ဂီၢ်န့ၣ် သံစရီပာ်ဖျါ 27 ဂၤနီၤ. တနီသရံၣ်ဒီးပလီကီၢ်ဆၣ်နီၤ, ဖဲစမူပၠ့ၣ်သဝီအဂီၤထံးနီၤ, ကါကျဲတၢ်လီၢ်တတီၤနီၤ ဒုၣ်ဒါသုးမီၤစိရိၤအကါဒါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီးတၢ်ထုးဝဲဒီးမ့ၣ်ပိၢ်ခံဘျီနီၤ, ဒီးဒုၣ်ဒါသုးမီၤစိရိၤအပှၤသုးဖိန့ၣ် သံဝဲဒၣ် 27 ဂၤအိၣ်ဝဲဒၣ်အဂ့ၢ်န့ၣ် တီယံမှ့ၤဟီၣ် သုးကရၢတဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ September 7 သီ ဂီၤခီ 4 နၣ်ရံၣ်အဆၢကတီၢ်ဖဲပလီဝ့ၢ်နီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ အဝဲဒၣ်အသုးရ့ၣ်အမံၤလၢ အသုးရ့ၣ်နီၣ်ဂံၢ်လၢ 285 နီၤ, အသုးကလၢၤကိာ်ပူၤန့ၣ် အဝဲ ဘၣ်ဝဲလၢ အဆဲ တၢ်ဆဲနီၤ အဝဲဒၣ် ဆီတလဲအသုးဆၢကတီၢ်နီၤ, ဟဲထီၣ်ဝဲဒၣ်လၢဒဝဲၤဝ့ၢ်တကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဒီး ဟဲတုၤဖဲပလီဝ့ၢ်အတလၢထီၣ်ကွံာ်ဖဲစမူပၠ့ၣ်သဝီဂီၤထံးနီၤ, ကါကျဲကျိၤတၢ်လီၢ်တတီၤန့ၣ် တၢ်ထုးဝဲဒၣ်မ့ၣ်ပိၢ်အိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်လီၢ်တတီၤန့ၣ် သံဝဲဒၣ်အဂၤ 10 နီၤ, ဒီးဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢဂီၤခီ 7 နၣ်ရံၣ်မံးနံး 10 ဆၢကတီၢ်ဖဲဒဝဲၤ ဟဲထီၣ်တလၢဝဲဒၣ်ဖဲဒဝဲၤဝ့ၢ်တကပၤ ဒုၣ်ဒါသုးမီၤစိရိၤအဆီတလဲကွံာ်အသး သုးသ့ၣ်တဖၣ်နီၤ ဖဲပလီကီၢ်ဆၣ်အကိာ်ပူၤန့ၣ် တၢ်ခးဒီးဖဲန့ၣ်တတီၤနီၤ, ပပၢ်ဖဲဟဲထီၣ်ဝဲဆၢကတီၢ်ဖဲန့ၣ် တၢ်လဲၤနုာ်လီၤ ထုးဒီးမ့ၣ်ပိၢ်ခံဘျီတဘျီ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ထးသံဒီးဖဲန့ၣ်အဂၤ 10 နီၤ, ဒီးတၢ်ဘၣ်ဒိ တနံၤဃီအတီၢ်ကိာ်ပူၤန့ၣ် တၢ်ထုးဝဲဒီးမ့ၣ်ပိၢ်ခံဘျီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံကျၢၢ်ပာ်ပာ်နီၣ်မၤဃါဝဲန့ၣ် အိၣ်ဝဲဒၣ် 27 ဂၤနီၤ, ဒီးဘၣ်ဒိဘၣ်ထံးဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ တီယံမှ့ၤဟီၣ်အသုးကရၢနီၤ, King Cobra Force နီၤ, တီယံမှ့ၤဟီၣ်ဒီးအဝဲဒၣ် ဂုၢ်သီသုးကျိၤမ့ၢ်နီၤ, ဂုၢ်သီပှၢ်ပူၤနီၤ, ဂုၢ်သီပှၢ်ပူၤအသုးကျိၤ King Cobra Force နီၤ, ဖဲ ဒီးပလီပကဖ သုးဖိသ့ၣ်တဖၣ်န့ၣ် နနုာ်ခးဝဲဒၣ်ဒီးနီၤ မ့မ့ၢ်တၢ်ပၢဆှၢကရူၢ်ကရၢတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤဝဲလီၢ်ခံဝဲန့ၣ်ဂ့ၤဘၣ်ဘၣ်န့ၣ် ဒုၣ်ဒါသုးမီၤစိရိၤ အဂံၢ်အဘိကတဲာ်အဂီၢ်န့ၣ် အဝဲကဝဲသ့ၣ်န့ၣ် ကရူၢ်ကလဲၤစၢၤကဒုးဝဲဒၣ် ကမၤဝဲလၢတၢ်သးအီၣ်သူန့ၣ်နီၤ တောကြီးမြွေဟောင်း King Cobra Force သုးကရၢသ့ၣ်တဖၣ်ထုးထီၣ်ဒီးလီၤဝဲတၢ်ကစီၣ်န့ၣ်လီၤ. သုးက့လွံၢ်ဟီၣ်ကဝီၤနာ်က့မၤအမုၢ်နီၤနီၤ ထုးဝဲဒုၣ်ဒါသုးမီၤစိရိၤခံဝီန့ၣ် တၢ်သံဝဲဒၣ် 27 ဂၤနီၤ ဘၣ်ဒိဒံးအါဂီၢ်ဒီးတၢ်ကစီၣ်ပာ်ဖျါနီၤ မ့ၢ်တၢ်ကစီၣ်လၢအမုာ်လီၤနီၤ. ဘျီတဲဘၣ်ဝဲဒီးသုးက့ယဲၢ်လီၤကဝီၤတၢ်ကစီၣ်ဒီးနီၤ သုးက့ယဲၢ်ကဝီၤန့ၣ် ဖဲပှၤလဲၤထီၣ်ခ့န့ၢ်ခးန့ၢ်ဝဲဒၣ် လဲၤထီၣ်သ့န့ၢ်ဝဲဒၣ်မ့ၢ်နီၤ အဝဲ ခ့ပူၤ ဒုၣ်ဒါသုးမီၤစိရိၤအသုးကလၢၤဖိဒီးက့ၤ ဒုၣ်ဒါသုးမီၤစိရိၤန့ၣ် ဟူးဂဲၤဖဲန့ၣ် တၢ်ဒုးကဲထီၣ်ဝဲကိးမုၢ်နံၤလီၤနီၤ. တၢ်ပယီၤသုးခးလီၤတၢ်လၢကဘီယူၤနီၤ ခးလီၤဃုာ်ဒီးကျိဖးဒိၣ်ဆူဒူသဝီပူၤဒီးတၢ်ဒုးကစီၣ်နီၤ မ့ၢ်လၢ KNU မုၢ်တြီၢ်တၢ်ကစီၣ်နီၤ ဖဲလါ September 9 သီ ဖဲမဟါတနံၤလၢ 2023 post လီၤဝဲနီၤ. ဖဲလါ September 8 သီနီၤ 2023 နံၣ် ဟါ 2 နၣ်ရံၣ် 45 မံးနံးအဆၢကတီၢ်နီၤ ပယီၤသုးကီၣ်ကး အကဘီယူၤဒုးသုးဟဲခးလီၤတၢ်ဖဲလူၤသီကီၢ်ဆၣ်ခ့ပူၤကရူၢ် သ့ၣ်သူခံသဝီပူၤတဖျၢၣ်ဒီး ဘၣ်ဟးဂီၤဝဲဒၣ်သဝီဖိလၢအမ့ၢ် စီၤဆၣ်ထံ အဟံၣ်တဖျၢၣ်နီၤ ဘၣ်သံဃုာ်ဝဲဒီးအမဲာ်တဲးလဲးခံဒုအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပသ့ၣ်ညါဘၣ်ကဒီးဖဲ လါ September 7 သီ 2023 နံၣ်န့ၣ် ဂီၤ 6 နၣ်ရံၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 အစုတီၤဖီလာ်အသုးရ့ၣ်အပှၤတဖၣ်နုာ်လီၤခးဝဲဒၣ်ပယီၤသုးကီၣ်ကးအပှၤဖဲ အိၣ်ဆီလီၤအသးဖဲလူၤသီကီၢ်ဆၣ်ခ့ပူၤကရူၢ် တုၤဖိထၣ်ဘီလ့ဒၢကဝီၤပူၤနီၤ ဟီၣ်ကဝီၤပူၤန့ၣ်တဘျီဒီး ပယီၤသုးကီၣ်ကးအပှၤသံဝဲသၢဂၤန့ၣ်လီၤ. တကတီၢ်ဃီဖဲဂီၤ 8 နၣ်ရံၣ်အဆၢကတီၢ် ကညီသိၣ်ဒူတဖၣ်နုာ်လီၤခးကဒီးဝဲဒၣ်ပယီၤသုးကီၣ်ကးတဖုဃီဖဲ ဝၣ်ဘီထၣ် ဘီလ့ဒၢဟီၣ်ကဝီၤအပူၤတဘျီဒီး ပယီၤသုးကီၣ်ကးအပှၤသံဝဲတဂၤန့ၣ်လီၤ. တနံၤဃီအကတီၢ်ပူၤဖဲဂီၤ အနၣ်ရံၣ် 10 အဆၢကတီၢ် KNLA ကညီ တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 အပှၤနုာ်လီၤခးကဒီးဝဲဒၣ်ပယီၤသုးကီၣ်ကးအပှၤဖဲ ကွဲခုၣ်ဘီလ့ဒၢဟီၣ်ကဝီၤပူၤတဘျီဒီး ဖဲ 11 နၣ်ရံၣ်အဆၢကတီၢ်နုာ်လီၤခးကဒီးဝဲပယီၤသုးကီၣ်ကးဖဲ လၢၢ်ထီကၠိ စံၣ်ဒ့ဟီၣ်ကဝီၤတဘျီကဒီး တၢ်ဒုးခံဘျီလၢာ်န့ၣ် ပယီၤသုးကီၣ်ကးအပှၤသံဝဲသၢဂၤ ဘၣ်ဒိဝဲဒၣ်ဃိးဂၤအဂ့ၢ်န့ၣ် ပျီပူၤတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးဖဲလါ September 6 သီ 2023 နံၣ် အနံၤပယီၤသုးကီၣ်ကး သုးတမှံၤဟဲနုာ်လီၤအါထီၣ်ဝဲဒၣ်လၢ ဖၣ်ပူၣ်သုးကလၢၤအမ့ၢ်ဒၣ် 341 ဒီး 345 သုးကလၢၤအပူၤဒီး တကတီၢ်ဃီနီၤ မ့ၢ်ဒၣ်ခီၣ်သုးရ့ၣ် 19 သုးကလၢၤလၢအဟံးန့ၢ်ဝဲတၢ်ဘံၣ်တၢ်ဘၢဖဲ မဲာ်တရိကပိာ်ကပၤဒီး ပညိၣ်ခးလီၤဝဲကျိဖးဒိၣ်ဆူဘုသိၣ်ကီၢ်ဆၣ်ဟီၣ်ကဝီၤ ဘိးထၣ်သဝီပူၤနီၤ သၢဖျၢၣ်န့ၣ်လီၤ. မ့မ့ၢ်ကမျၢၢ်တခီ ဘၣ်ဒိဘၣ်ထံးတၢ်ဘၣ်တအိၣ်ဝဲဘၣ်န့ၣ် လီၢ်ကဝီၤကမျၢၢ် လီၢ်ကဝီၤတၢ်ကစီၣ်စံးဘၣ်ဝဲ KNU မုၢ်တြီၢ်တၢ်ကစီၣ်ဒ်အံၤန့ၣ်လီၤ. ပယီၤသုးကီၣ်ကးတၢ်ဟူးတၢ်ဂဲၤအဒုးယၤရဲၣ်ကျဲၤလၢအမ့ၢ် တၢ်ထီၣ်ဒုးဝဲဒၣ်အကလုာ်ဒူၣ်ဖိနီၤ အကျဲလၢအကလုာ်ကလုာ်တဖၣ်န့ၣ် အိၣ်ဝဲထီဘိအဃိ တၢ်ဒုးကဲထီၣ်အသးလၢ ကလုာ်ဒူၣ်ဖိ ပှၤဖီၣ်စုကဝဲၤသုးကီၣ်ကးအဘၢၣ်စၢၤခဲအံၤခဲအံၤတကးဒံးဘၣ်နီၤ ခးလီၤဝဲကျိဖးဒိၣ်ဆူကမျၢၢ်ဒူသဝီပူၤ တပယူာ်ဃီစ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်ဝဲန့ၣ်လီၤ. ပမ့ၢ်သုးက့လီၢ်ကဝီၤနီၤ သုးက့လီၢ်ကဝီၤနီၤ ဖဲပှၤ လဲၤထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအခ့ပူၤအသုးကလၢၤဝံၤအလီၢ်ခံနီၤ တဘျီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ကစီၣ်န့ၣ် ယထံၣ်ဘၣ်တခါဒီး မ့ၢ်လၢမုၢ်တြီၢ်စီၣ်နီၤ လၢ အဝဲဒၣ်တၢ်ကစီၣ်သန့လၢတဲဝဲဒၣ် ပယီၤသုးတမှံၤန့ၣ် တၢ်ဟဲထီၣ်အါမးခဲအံၤန့ၣ် ဒ်သိးကလဲၤထီၣ် ဟံးန့ၢ်က့ၤဝဲဒၣ်တဲ ခ့ပူၤဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤဖျၢၣ်မးနီၤ အနီၣ်ဂံၢ်ဟဲထီၣ်န့ၣ် အိၣ်လၢ 1000 ညါဒီး မ့ၢ်အမံၤကီယၤ တၢ်ကစီၣ်သန့အိၣ်တခါန့ၣ် ကိးလၢပယီၤကျိာ်မးနီၤ ယကွၢ်န့ၣ် အဝဲဒၣ်ကန့ၣ်အဃိန့ၣ် ခဲန့ၣ် ဟူးဂဲၤဝဲဖဲန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤ ဟးဝ့ၤဝီၤအဃိန့ၣ် တၢ်ကဒုးကဲထီၣ်ကိးမုၢ်နံၤနီၤ တၢ်ဒုးခဲန့ၣ် ခးဝဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် တဘျုးဂၤညါမးနီၤ တဘျုးတီၤညါဖီခိၣ်န့ၣ် အဝဲသံအနွံဃိးဂၤညါနီၤ ဘၣ်ဒိဝဲဒၣ်ဃိးဂၤဒံးနီၤ အန့ၣ်မ့ၢ်တၢ်ကစီၣ်တခါဘၣ်ဖျါတခါနီၤ မ့ၢ်တၢ်ကစီၣ်လၢအမုာ်လီၤနီၤ ဒီးကတဲဘၣ်ဝဲဒၣ်ဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ မဟါတနံၤအိၣ်ဝဲ ဘျုးဂၤဖိညါနီၤ စးထီၣ်ခီၣ်ထံးဖဲတနီသရံၣ်ကီၢ်ဒိၣ်ပလီကီၢ်ဆၣ်ဖဲတၢ်ကစီၣ်ဖဲပတဲတဘီအံၤနီၤ သုးက့လွံၢ်လီၢ်ကဝီၤနီၤ ဒုၣ်ဒါသုးမီၤစိရိၤန့ၣ် တၢ်သံဝဲ 27 ဂၤနီၤ စကဲကီၢ်ဒိၣ်ဝဲလဲၣ်ကီၢ်ဆၣ်ပူၤန့ၣ် သံဝဲ 18 ဂၤ စကဲကီၢ်ဒိၣ် ရွှေဘိုဒီးဝဲလဲၣ် တၢ်လီၢ်တတီၤန့ၣ် သံဝဲဒၣ်ယဲၢ်ဂၤနီၤ. ကညီကီၢ်စဲၣ်သုးက့ယဲၢ် သံဝဲဒၣ်ဃိးဂၤမး တၢ်ကစီၣ်လၢပတဲတဘီအံၤနီၤ, သံဝဲဃိးဂၤန့ၣ် ဘၣ်ဒိဒံးဃိးဂၤဒံးမးနီၤ. ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်ဝဲဒၣ် တၢ်လဲၤခးဝဲဒၣ်ဖဲသင်္ဃန်းညီနောင်ဝဲဒၣ် တၢ်သမံသမိးတြဲၤဂ့ၤတၢ်လီၢ်တတီၤန့ၣ် သံဝဲသၢဂၤမး တၢ်ကစီၣ်ပာ်ဖျါတဲပၠးလၢမဟါန့ၣ် တၢ်ကစီၣ်တဘီနီၤ. ပကိကီၢ်ဒိၣ်လၢဝီကီၢ်ဆၣ်တၢ်ကစီၣ်တဘီန့ၣ် သံဝဲဒၣ်ခံဂၤနီၤ. ပကိကီၢ်ဒိၣ်လၢပီၣ်ခီကီၢ်ဆၣ်ပူၤသံဝဲတဂၤ, မကွ့ကီၢ်ဒိၣ်လၢပခိၣ်ကူကီၢ်ဆၣ်ပူၤန့ၣ် သံဝဲဒၣ်တဂၤ, ခၠီကီၢ်စဲၣ်မတူပံၤကီၢ်ဆၣ်ပူၤန့ၣ် ဟဲပာ်လီၤဝဲဒၣ်စုကဝဲၤခံဂၤမး တၢ်ကစီၣ်တဘီန့ၣ် တဲပၠးဝဲလၢမဟါန့ၣ်နီၤ. ခဲလၢာ်မဟါတနံၤန့ၣ် အတၢ်သံဒီးဟဲပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ် 67 ဂၤန့ၣ်လီၤ. မ့မ့ၢ်လၢဝဲဒၣ် ERO ဒီး PDF နီၤ ကိးဒၣ်တၢ်ပၢၢ်ဆၢကရူၢ် ကိးဒၣ်တၢ်ပၢၢ်စုကဝဲၤတကပၤန့ၣ် အတၢ်သံတၢ်ဘၣ်ဒိတအိၣ်နီတဂၤဘၣ်နီၤ, လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်တအိၣ်နီတဂၤဘၣ်န့ၣ်လီၤ. မ့ၢ်တၢ်ကစီၣ်လၢအမုာ်လီၤ. ဒုၣ်ဒါသုးမီၤစိရိၤန့ၣ် တၢ်သံစရီပာ်ဖျါဒီးဟဲပာ်လီၤတၢ်စုကဝဲၤအိၣ်ဝဲဒၣ် 67 ဂၤမးနီၤ, မ့ၢ်ဝဲလၢတၢ်ကစီၣ်လၢအမုာ်န့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢ ကွၢ်ဝဲယတၢ်ကစီၣ်အံၤအိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.